Hello တနံၤညါအံၤ ယအဲၣ်ဒိးပာ်ဖျါဝဲဒၣ် တၢ်ကစီၣ်တခါ ကီးလၢဖလါဝ့ၢ် ဖလါဝ့ၢ်လၢ ဆီကီၢ်စဲၣ်တကပၤန့ၣ်နီၤ, မဟါတနံၤန့ၣ် ပာ်ဖျါဒၣ်လၢပယီၤသုးကးလဲၤထီၣ်ဝဲဒၣ် အခိၣ် 50 ဒီးလီၤတံၢ်လၢမဟါတနံၤ, ဒီးတနံၤညါအံၤန့ၣ် မုၢ်ဃ့ၢ်လီၤ 3 နၣ်ရံၣ်, မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်လၢ လါထီၣ် 13 သီ, မုၢ်ဃ့ၢ်လီၤ 3 နၣ်ရံၣ်န့ၣ် အဝဲ ပယီၤသုးန့ၣ် လဲၤခးဝဲဒၣ်ကျိဖးဒိၣ်ဒီး သဝီန့ၣ်အူဝဲဒၣ်ဟံၣ်လွံၢ်ဖျၢၣ်, ဒီးကၠိဘါယွၤတဖျၢၣ်, ဒီးလၢပသ့ၣ်ညါဘၣ်လၢ ဖဲ မ့ၢ်ဒၢးအူအီၣ်ဝံၤလီၢ်ခံန့ၣ် ကျိသီၣ်ဝဲဒၣ် ခီပညီစံးန့ၣ် PDF ကျါန့ၣ် ကခးအီၤ ဒီးကျိသီၣ်ထီၣ်တုၤလၢခဲအံၤ ကျိသီၣ်တပတုာ်ဒံးဘၣ်. အဃိဒီးပနာ်လၢ ပဆိကမိၣ်လၢကျိသီၣ်ဝဲန့ၣ်မ့ၢ်ဒၣ်လၢ ပယီၤသုးဒီး PDF အဝဲဆီ Chin PDF ကျါန့ၣ် ကခးလီၤသးလီၤ. အဃိသတးဒီး ပှၤဘၣ်ဒိဘၣ်ထံးဆံးအါလဲၣ် ဆံးအါလၢတၢ်ပာ်ဖျါဒံးဘၣ် မုၢ်စ့ၢ်မးတပာ်ဖျါဒံးဘၣ်န့ၣ်လီၤ. ဒီးခဲအံၤန့ၣ် ပယီၤဒုး အိၣ်ဒီးတၢ်တိာ်လၢကထီၣ်ဒုးသဖိလၢဒၢဝဲဒၣ်ဆီကီၢ်စဲၣ်, ပှၤမၤပျီၢ်မး ပှၤ PDF ဖဲန့ၣ်တကျါဒီးဆီသုးဖိသ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ ကမၤဝဲဖဲန့ၣ်လီၤ. ကမၤဝဲဃုာ်သးဝဲထီၣ်ဝဲဒီးအါဂီၢ်ဂီၢ်န့ၣ်လီၤ.